နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်သမူသကိး ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ. တနၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ KIC ကညီအတၢ်ကစီၣ်, တၢ်ကစီၣ်တခါအံၤန့ၣ် KIC ကွဲးလီၤဝဲဒၣ်ခိၣ်တီတဲဝဲဒၣ်လၢတၢ်ပၢဆှၢသုးပာ်ဖှိၣ် ထုးထီၣ်လံာ်လၢတၢ်ဒုးတၢ်ယၤအဃိ တဘၣ်ဟးထီၣ်က့ၤလီၤလၢဝီၤလ့ၤထံကပျၢၤကျဲဘၣ်. အဝဲအံၤန့ၣ် မ့ၢ်ဝဲဒၣ် တၢ်ကစီၣ်အခိၣ်တီလၢ KIC သူဝဲဒၣ် တၢ်ပၢဆှၢအသုးပာ်ဖှိၣ်သ့ၣ်တဖၣ် တဲဝဲဒၣ်လၢထုးထီၣ်ဝဲဒၣ်လံာ်န့ၣ် ဟ့ၣ်လီၤဝဲဒၣ်တၢ်ကလုၢ်လၢ ဟးထီၣ်ဟးလီၤလၢကျဲဝီၤလ့ၤဒီးထံကပျၢၤတဂ့ၤ. တၢ်ကလုၢ်မ့ၢ်လီၤဒ်န့ၣ်ဘျီန့ၣ်ဒုး ယဆိကမိၣ်သးကမ့ၢ်ဝဲဒၣ်လၢတၢ်ဒုးတၢ်ယၤအဃိလီၤ. အဃိသတးဒီးန့ၣ် တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲလါ February 8 သီ 2023, KIC ကွဲးလီၤဝဲဒၣ်ဖဲမဟါတနံၤန့ၣ်လီၤ. နီၢ်ကီၢ်တၢ်တခါအံၤန့ၣ် ယအဲၣ်ဒိးဖးပၠးဂုာ်ဒီပုၢ်ဒီဝဲၢ်လၢမဟါတနံၤလံ ဘၣ်ဆၣ်သနာ်က့ဒီး ခီဖျိလၢ အဝဲဒၣ်ယဒၢးခဲခါအံၤ ပအိၣ်ဒီးတၢ် ပအိၣ်ဒီးမူး ပမၤမူးအဃိသတးဒီးန့ၣ်ဒီး တချုးတဒးဘၣ် တၢ်ဆၢကတီၢ်လၢလီၤဖျဲၣ်လီၤဟိတစဲးတမှဲၤဒီး ယဂုာ်ကျဲးစၢးဟဲဖးပၠးဂုာ် တၢ်ကစီၣ် ဒ်သိးဒီးဒီပုၢ်ဒီဝဲၢ်သ့ၣ်တဖၣ် ကသ့ၣ်ညါဘၣ်ဝဲဒၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်အခိၣ်တီဖီလာ် တဲဝဲဒၣ်လၢကညီကီၢ်စဲၣ် ကီးတရံးကီၢ်ဆၣ်အပူၤ ကမျၢၢ်ဃုာ်ဒီးဖီၣ်စုကဝဲၤကရူၢ်ကရၢ လၢအဂၤသ့ၣ်တဖၣ်အံၤ တဘၣ်ဟးထီၣ်က့ၤလီၤလၢဝီၤလ့ၤထံကပျၢၤကျဲမုၢ်အံၤဘၣ်အဂ့ၢ်န့ၣ် ကညီဒီကလုာ်ဂၢၤသးကရၢသုးရ့ၣ် 8 ထုးထီၣ်လံာ်ဟ့ၣ်ပလီၢ်ဝဲဖဲတနံၤအံၤ လါ February 8 သီအနံၤန့ၣ်လီၤ. ဟ့ၣ်ပလီၢ်ဝဲဒၣ်ဖဲမဟါတနံၤနီၤ တဲဝဲဒၣ်ပှၤဖီၣ်တၢ်စုကဝဲၤသ့ၣ်တဖၣ် အကရူၢ်ကရၢမ့ၢ်ဂ့ၤ ကမျၢၢ်သ့ၣ်တဖၣ်မ့ၢ်ဂ့ၤ တဲဝဲဒၣ် စံၣ်ထီၣ်စံၣ်လီၤ လၢကျဲဝီၤလ့ၤဒီးထံကပျၢၤတဂ့ၤ. အဝဲန့ၣ် မ့ၢ်ဝဲဒၣ်ကညီဒီကလုာ်ဂၢၤသးကရၢသုးရ့ၣ် 8 ထုးထီၣ်ပာ်ဖျါဝဲဒၣ်န့ၣ်လီၤ. ကဲ တၢ်ဂ့ၢ်တၢ်ကျိၤန့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ, တဲဝဲဒၣ်လၢစးထီၣ်လၢလါ February 8 သီတုၤလၢတၢ်ဒုးဝံၤတစုန့ၣ် သိလ့ၣ် သိလ့ၣ်ယီၢ် ဆိုင်ကယ်တဖၣ် တဘၣ်ဟးထီၣ်က့ၤလီၤလၢဝီၤလ့ၤထံကပျၢၤကျဲမုၢ်ဖးဒိၣ်အံၤဘၣ်အဂ့ၢ်န့ၣ် ထုးထီၣ်ဟ့ၣ်ပလီၢ်ဝဲဒၣ်န့ၣ်လီၤ. တိခိၣ်န့ၣ်ဒီး အဝဲယမါအဒ့ခွါ အဝဲကလဲၤဖျီသးလၢနိၣ်သ့ၣ်ပျိၢ် ပတီၢ်ပာ်လၢပကလဲၤလၢကညီကီၢ်ကျဲယ့ၢ် ဘၣ်မတၤဒ်လဲၣ် ပသ့ၣ်ညါလၢကျဲန့ၣ် ပှၤတဲပၠးပှၤလၢကျဲန့ၣ်ဘူး အဃိသတးတုၤမ့ၢ်လၢထံ တၢ်ပရၢတဘ့ၣ်ဘျီလဲၤဘူးလၢဝဲသ့ဧါ, တၢ်ပတလဲၤဘၣ်လၢကျဲလၢန့ၣ်တကပၤနီတဘျီ ပလဲၤဒီးသးအုးဒီးပကတိၢ်လိာ်သးတပယီၤက့ၤ အဃိသတးဒီးတၢ်ပလီၢ်ဟဲထီၣ်ကးကဘျီလဲၤက့ၤဘူးနီတဂၤပျၢ်န့ၣ်, အဃိသတးန့ၣ်ဒီး နီၢ်ကီၢ်န့ၣ် ပှၤတဲပှၤလၢပမ့ၢ်ဟးထီၣ်လၢ ယိၤအကီၢ်ဆၢ ဖဲဖိဖြၣ်အတၢ်ပၢတခွ့ၣ်တခီၣ်န့ၣ် ပလဲၤကတုၤလၢအဝဲဒၣ် ကျီထီနိၣ်သ့ၣ်ပျိၢ်န့ၣ် တၢ်ဆၢကတီၢ်ကဘၣ်တၢ် 1 နၣ်ရံၣ်ဘျဲၣ်လီၤ. ပမ့ၢ်လဲၤလၢယိၤကီၢ်ပာ်ခီန့ၣ် တၢ်ဆၢကတီၢ် 5 နၣ်ရံၣ် 6 နၣ်ရံၣ်ကျဲ, အဃိသတးန့ၣ် တၢ်ကွၢ်ကၢ်လၢကၠီ ယလဲၤဘၣ်တဘျီန့ၣ် ဘျဲၣ်ဆဲးတက့ၢ်, ဆိကမိၣ်သးတဝီညါဒ်ကမၤလၢကညီကီၢ်ကိးထံၣ်, တလဲၤဘၣ်ဒံးဒီးပှၤပခးလိာ်သးထီၣ်လံဘျီ, ဘၣ်လဲၤကဒီးလၢယိၤကီၢ်ပာ်ဒီး, အဝဲန့ၣ်ဒီးကဲဝဲဒၣ် KNDO သုးရ့ၣ် 8 အတၢ်ထုးထီၣ် အဝဲဒၣ်ဟ့ၣ်ပလီၢ်ဝဲဒၣ်န့ၣ်လီၤ. ကဲ ကွဲးဝဲဒၣ်ဆူမဲာ်ညါန့ၣ် တဲဝဲဒၣ် KNDO သုးရ့ၣ် 8 သုးရ့ၣ်ခိၣ် သုးခိၣ်ဒိၣ်ဂီၤဂ့ၤ စီၤအဲၣ်မၠးထူ စံးဝဲလၢဘၣ်မနုၤလဲၣ်န့ၣ် တၢ်ဒုးတၢ်ယၤကဲထီၣ်လၢထံကပျၢၤဒီတနံၤညါအံၤ ခီဒု အဆူၣ်ဒိၣ်ထီၣ်တစဲးအဃိ, အဃိန့ၣ် ဒ်သိးကမျၢၢ်ဟးထီၣ်ဟးလီၤလၢတၢ်ဘၢၣ်စၢၤခီန့ၣ် တၢ်ဘၣ်ယိၣ်အိၣ်အဃိန့ၣ် ဖီၣ်စုကဝဲၤကရူၢ်လၢအိၣ်ဖဲအံၤတဖၣ်ခဲလၢာ် အတၢ်ပာ်သး အတၢ်ပာ်သးလီၤအဂ့ၢ်န့ၣ် စံးဘၣ် KIC ကညီတၢ်ကစီၣ်န့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢတၢ်ထုးထီၣ်ပာ်ဖျါဝဲအံၤ တမ့ၢ်ထဲ KNDO တၢ်ပာ်သးဘၣ်, ဒီးမ့မ့ၢ်တခီ ပၣ်ဃုာ် အဝဲဟီၣ်ကဝီၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA, ကီၢ်သူလ့ၤသုးမုၢ်ဒိၣ် KTLA ဒီးတၢ်ပၢဆှၢကရူၢ်လၢအဂၤတဖၣ် အတၢ်ပာ်သးအဃိ ထုးထီၣ်ဝဲလံာ်တၢ်ဟ့ၣ်ပလီၢ်အံၤလီၤ. အဂ့ၢ်န့ၣ် သုးခိၣ်ဒိၣ်ဂီၤဂ့ၤ စီၤအဲၣ်မၠးထူစံးအါထီၣ်ဝဲန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် တၢ်ထံၣ်လီၤပလိာ်လၢပှၤစိာ်တၢ်စုကဝဲၤသ့ၣ်တဖၣ် ဒ်အမ့ၢ်ဝဲ KNDO, KNLA ဒီး KTLA သ့ၣ်တဖၣ်စ့ၢ်ကီး ထံၣ်ဃုာ်ဝဲဒၣ်လၢတၢ်တဝီညါအံၤ တဲဝဲဒၣ်လၢဟးထီၣ်ဟးလီၤဖဲန့ၣ်တဂ့ၤ, ဒ်သိးဒ်ယတဲန့ၣ်လီၤ. အသုဝဲသ့ၣ်တဖၣ်န့ၣ် မၤသကိးတၢ်, မၤသကိးတၢ်လီၤ ခးသကိးဒုၣ်ဒါ, တၢ်ဂ့ၢ်တမံၤတလၢ်မ့ၢ်ကဲထီၣ်န့ၣ်ဒီး အိၣ်သကိးတဲသကိး တၢၣ်ပီၣ်သကိး ရဲၣ်လီၤသကိး ကျဲၤသကိး ခးသကိး မၤသကိး တြီဆၢသကိး အဃိသတးဒီးအဝဲန့ၣ်မ့ၢ်တၢ်လၢအဂ့ၤလီၤ. တဲဝ့ၢ်တဲဝီၤလဲၤဘျးဒီးလၢသုးက့လွံၢ်န့ၣ် မ့ၢ်ဘၣ်ဂီၢ်လံဧါ ခါခါအံၤ ယတဘၣ်သးစးလၢၤဘၣ် တၢ်ယတဲယကတဲတဘျီလီၤ. မ့ၢ်စးတကဖးထီထီၣ်ကဒီး ကဲဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လံာ်တၢ်ထုးထီၣ်ပာ်ဖျါအံၤ အဖီခိၣ် ဂီၤလ့ၤလီၢ်ကဝီၤကမျၢၢ်တဂၤ စံးဝဲလၢ မ့မ့ၢ်သဝီဖိခီဒု နၢ်ဟူတၢ်ကစီၣ်လၢစှၤသီအတီၢ်ပူၤအံၤ တၢ်ပၢဆှၢကရူၢ်ကဟူးကဂဲၤအိၣ်အဃိ တလ့ၢ်လိၤလ့ၢ်ထီၣ်အါအါလၢၤဘၣ်. သဝီသးပှၢ်နာ်က့ ဟ့ၣ်ပလီၢ်ဝဲ အိၣ်စ့မ့ၢ်နီၤ ပအိၣ်ခိးကွၢ်တၢ်အိၣ်သးအဖၢမုၢ်လီၤ. ပဘၣ်ယိၣ်လၢတၢ်ဒုးကဆူၣ်ထီၣ်မ့ၢ်နီၤ အဂ့ၢ်န့ၣ် စံးဘၣ် KIC ကညီတၢ်ကစီၣ်န့ၣ်လီၤ. အဝဲန့ၣ်ပှၤသဝီဖိသ့ၣ်တဖၣ်နီၤ ပာ်ဖျါထီၣ်ဝဲဒၣ်အတၢ်ပာ်သူၣ်ပာ်သး အတၢ်တဲဝဲဒၣ်ဘၣ်ဃးဒီးတၢ်ဟ့ၣ်ပလီၢ်တခါန့ၣ်ဒီး တဲဝဲဒၣ်လၢပနၢ်ဟူကစီၣ်ဒီး တဲဝဲဒၣ်ဒ်န့ၣ်မး. အဃိသတးဒီးန့ၣ်ဒီး အသုဝဲသ့ၣ်တဖၣ်န့ၣ် ကဘၣ်အိၣ်ခိးကွၢ်တၢ်အိၣ်သးလီၤ. ဒ်မ့ၢ်ပှၤသဝီဖိအသိး ဒ်သိးဒီးတၢ်ကလုၢ်လီၤအသိးနီၤ. ကဲလၢကတၢၢ်န့ၣ် တၢ်ကစီၣ်ကွဲးဝဲဒၣ် တကီၢ်ခါခဲအံၤ ပယီၤသုးခီၣ်သုးရ့ၣ် ခလရ 32 ဒီးခီၣ်ချ့သုးရ့ၣ် ခမရ 585 လၢအိၣ်ဆီလီၤသး ဟူးဂဲၤဖဲထံကပျၢၤဟီၣ်ကဝီၤပူၤအံၤ ဒီးဖီၣ်စုကဝဲၤတၢ်ပၢဆှၢသုးကရူၢ်အဘၢၣ်စၢၤတၢ်ဒုးကဲထီၣ်အဃိ ပယီၤသုး အသုးရ့ၣ်ခိၣ်ခံသံဝဲအဂ့ၢ်န့ၣ် သ့ၣ်ညါဘၣ်လၢပှၤဘူးဒီးတၢ်ပၢဆှၢကရူၢ်အအိၣ်န့ၣ်လီၤ. ကဲယကဖးတဘျီဒီးတၢ်တခါအံၤ တကီၢ်ခါခဲအံၤ ပယီၤသုးခီၣ်ချ့သုးရ့ၣ် ခလရ 32 ဒီးခီၣ်ချ့သုးရ့ၣ် ခမရ 585 လၢအအိၣ်ဆီလီၤအသးဟူးဂဲၤဖဲထံကပျၢၤဟီၣ်ကဝီၤပူၤအံၤ ဒီးဖီၣ်စုကဝဲၤတၢ်ပၢဆှၢသုးကရူၢ်အဘၢၣ်စၢၤတၢ်ဒုးကဲထီၣ်အဃိ ပယီၤသုးအသုးရ့ၣ်ခိၣ်ခံသံဝဲအဂ့ၢ်န့ၣ် သ့ၣ်ညါဘၣ်လၢပှၤဘူးဒီးတၢ်ပၢဆှၢသုးကရူၢ်အအိၣ်န့ၣ်လီၤ. ခီဖျိလၢတဲဝဲဒၣ် တၢ်ဖ့ၣ်ဆၢကဲထီၣ်အဃိသတးဒီးန့ၣ် တၢ်ခးလိာ်သးန့ၣ် တဲဝဲဒၣ်လၢပယီၤအသုးရ့ၣ်ခိၣ်ခံန့ၣ် ပဲထၢၣ်ကွံာ်တဂၤသွး တဲဝဲဒၣ်ဖဲဟီၣ်ကဝီၤဖဲန့ၣ်န့ၣ် အဃိသတးဒီးနမၤတဘၣ်ဘၣ် တၢ်လၢတၢ်ဒုးတၢ်ယၤပူၤနၤခးယၤခးဒုး မ့ၢ်တဘၣ်တဂၤဘၣ်တဂၤလီၤ. အဃိသတးဒီးန့ၣ် ပှၤလၢအစုကဘှၢတဂၤဒီး ပှၤလၢအစုချ့တဂၤနၢၤလီၤ. အဃိသတးဒီး သုးရ့ၣ်ခိၣ်ခံဝဲ ဆိကမိၣ်သးစုကကဘှၢတကဲးဒီး သူလ့ၤအသွံၣ် သုးပာ်ဖှိၣ်သ့ၣ်တဖၣ်ဒီး တၢ်ဟ့ၣ် pressure အီၤလၢ အဝဲဒၣ်တၢ်ချံဖိတတိၢ်ခံတိၢ်ဒီးအဝဲသံသုးဘၣ်နီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. ကဲ ယကတဲအါထီၣ်တစဲးဖိဘၣ်ဃးဒီးတၢ်ဂ့ၢ်တခါအံၤ ခီဖျိလၢပထံၣ်ဘၣ်လၢ KNDO ဖဲန့ၣ်နီၤ လီၤဆီဒၣ်တၢ်သုးခိၣ်အဲၣ်မၠးထူ အဝဲဒၣ်မ့ၢ်ပှၤလၢ ပသ့ၣ်ညါလီၤတံၢ်လီၤ အဝဲဒၣ်မ့ၢ်ကဲ KNDO အသုးဖိအသုးခိၣ်တဂၤ ဝံၤဘျီန့ၣ်ဒီး ဖဲန့ၣ်အိၣ်စ့ၢ်ကီးဒီး KNLA ဒီးပၣ်ဃုာ်စ့ၢ်ကီးဒီး KTLA လၢတၢ်ဒုးတၢ်ပာ်ဖှိၣ်သးအဝီဝဲအံၤန့ၣ် ယဒိးန့ၢ်ဘၣ်တၢ်ကလုၢ်လၢခိၣ်နၢ်တဂၤအဝဲဒၣ်ဃ့ထီၣ်ယၤ ဒ်ညီနုၢ်အသိး ဒ်ညီနုၢ်အသိးလၢအပူၤကွံာ်န့ၣ်ဒီး တၢ်ဂ့ၢ်တၢ်ကျိၤ တၢ်သဘံၣ်သဘုၣ်မ့ၢ်ကဲထီၣ်သး တၢ်လိၣ်တၢ်ဆှါမ့ၢ်အိၣ်န့ၣ်ဒီး အဝဲပာ်ဖျါထီၣ်ဝဲဒၣ်လံအိၣ်လီၤ. အဃိသတးန့ၣ်ဒီး ဖဲမဟါနီၤ အဝဲစဲးဖိန့ၣ် ယိၣ်သရၣ်ဧၢ တဲဝဲဒၣ်မ့ၢ် ဃုန့ၢ် ပပှၤလၢအဟူးဂဲၤဖဲန့ၣ်သ့ၣ်တဖၣ် အခီပညီပှၤသၢဒူၣ်အံၤလီၤ. ဃုန့ၢ်ပှၤသၢဒူၣ်အံၤ အဘုဘ့ၣ်ဘုသးနီၣ်အထၢၣ် 100 မ့ၢ်ကသ့က့ဧါ တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး အဝဲတဲယၤမ့ၢ်သ့ဒီးဂ့ၤ တဲဝဲဒၣ်ဘၣ်မတၤဒ်လဲၣ် တၢ်ပပှၤသုးဖိမ့ၢ်ဟူးဂဲၤတဘျီဘျီန့ၣ်ဒီး သုဝဲကဘၣ်အီၣ်ကဘၣ်အီ ကဘၣ်အီၣ်ကဘၣ်အီဝဲဒၣ် မ့မ့ၢ်လၢတၢ်ဟူးတၢ်ဂဲၤတဃ့ဝဲဒၣ် တဃ့ဝဲဒၣ်ဘၣ်နီၤ ဃ့ဒၣ်တၢ်ထဲဟုသးထၢၣ် 100 လီၤ. အဃိန့ၣ်ဒီး အဝဲတဲဖျါထီၣ်ယၤဒီး ယတဲကဒါကီးလိၤလိၤ ယတဲအီၤ သုးခိၣ်ဧၢ အဝဲဒၣ် မ့မ့ၢ်လၢက့တၢ်မၤစၢၤဘၣ်ဃးဒီးတၢ်ဆီၣ်ထွဲသုးတၢ်အီၣ်တၢ်အီလၢယအိၣ်ဒီးတအိၣ်လၢၤဘၣ်. ဒ်အပူၤကွံာ်လၢညါမ့ၢ်အိၣ်န့ၣ်ဒီး ယလဲၤဟ့ၣ်လီၤကွံာ်ကွ့ၢ်ကွ့ၢ်လီၤ. အဃိသတးန့ၣ် တၢ်တဝီညါတအိၣ်လၢၤဘၣ် ယတဲအီၤမ့ၢ်သ့မ့ၢ်ဘၣ်ဃီန့ၣ်ဒီး ဘၣ်နီတမံၤဘၣ်ဒီး ဒ်သိးဒီးနတဲပျးယၤအသိး ယကပာ်ဖျါထီၣ်ပျးကွၢ် ယတဲယၤန့ၣ်မး ပှၤအဲၣ်ဘၣ် ပသိၣ်ဒူသၢဖုအံၤ သုးပာ်ဖှိၣ်သ့ၣ်တဖၣ်မ့ၢ်အိၣ်န့ၣ်ဒီး ယဆိကမိၣ်သးလၢယပာ်ဖျါထီၣ်ဒီးပှၤကဆှၢဃီၤတၢ်မၤစၢၤ ယတဲအီၤဒ်န့ၣ်မး. အဝဲတဲဝဲဒၣ် okay ဂ့ၤလီၤ ပာ်ဖျါထီၣ်ပျးကွၢ် တဲဝဲဒၣ်မ့ၢ်န့ၢ်ဒီးန့ၢ် မ့ၢ်တန့ၢ်ဘၣ်ဃီဒီး မၤတဘၣ်ဘၣ် တဲဝဲဒၣ်ကန့ၣ်မး. အဃိသတးဒီးန့ၣ်ဒီး တဲဖျါထီၣ်ညီလိၤလိၤ လၢသုးပာ်ဖှိၣ်နီၤ ဒ်သိးဒီး ပှၤလၢ အတီခိၣ်ရိၣ်မဲဒ်ဆိကမိၣ်ကမ့ၢ်လၢသုးခိၣ်အဲၣ်မၠးထူလီၤ ဘၣ်မတၤဒ်လဲၣ် အဝဲ မ့ၢ်ပှၤလၢအဝဲ ပာ်ဖျါထီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး ပှၤမၤတၢ်ကစီၣ် အဃိသတးဒီးန့ၣ်ဒီး ယဆိကမိၣ်သးလၢ တဲဘၣ်ညီဒီပုၢ်ဒီဝဲၢ်ပှၤလၢကွၢ်တၢ်ကစီၣ်သ့ၣ်တဖၣ်ဖဲအံၤ, သုမ့ၢ်အဲၣ်ဒိးဆီၣ်ထွဲမၤစၢၤ အဝဲဒၣ်သုးဖိလၢအဟူးဂဲၤ ဖဲဂီၤလ့ၤဒီးထံကပျၢၤကျဲသ့ၣ်တဖၣ်အံၤ ဟုသးထၢၣ် 100 ဒီး သုဆီၣ်ထွဲမၤစၢၤသ့လီၤ. မ့မ့ၢ်ဟုသးန့ၣ် ယလဲၤပှ့ၤညီနုၢ်န့ၣ်တထၢၣ်န့ၣ် အဝဲယဲၢ်ပီၢ်ဃိးဆံ, ယဲၢ်ပီၢ်ဃိးဆံန့ၣ် ကအိၣ်အကံလိ 30 လီၤ, အကံလိ 30 လီၤ. အဃိသတးဒီးန့ၣ်ဒီး မ့မ့ၢ်အထၢၣ် 10 ဒီး ယဲၢ်မၢဃိးပီၢ်, အထၢၣ် 100 ဒီး ယဲၢ်ကလးဃိးမၢ, အဃိသတးန့ၣ်ဒီး သုကနၣ်ပၠးကွၢ်, မ့ၢ်လိၤနုာ်လိၤနၢ် တၢ်ကရၢကရိ တၢ်အိၣ်ဖှိၣ်ဧါ, သီခါဖၠါဧါ, မ့တမ့ၢ်ဘၣ်ဃီ ကရူၢ်ကရၢတခါခါ လၢသုမ့ၢ်အဲၣ်ဒိးဆီၣ်ထွဲမၤစၢၤဘၣ်ဖုးအသုဝဲဘုဘ့ၣ်ဘုသးအထၢၣ် 100 န့ၣ်ဒီး သုဆဲးကျိးယၤ. ဘၣ်ဆၣ်နာ်က့ လၢဂီၤတနံၤ ခဲတဂီၤတနံၤ ယတချုးဘၣ်နီၤ, ယကဘၣ်လဲၤတၢ်တ့တၢ်ပျီအဃိသတး ယကချုးဒီးထံၣ်န့ၣ်လၢ Monday နီၤ, တမံၤတလၢ်ဂ့ၤ ဖဲယချုးအဆၢကတီၢ်ခါန့ၣ်ဒီး သုပာ်တ့ၢ်န့ၢ်ယၤ message သ့, ယကအိးထီၣ်ကနၣ်ကွၢ်သုတၢ်ကလုၢ်ကိးဂၤဒဲးလီၤ. မ့မ့ၢ်ပှၤလၢတကဲတကိးဒီးယၤဘၣ်န့ၣ် ယကဒုးသ့ၣ်ညါတဘျီကဒီး, သုမ့ၢ်တကဲတကိးဒီးယၤဘၣ်, ယတၢ်ဆဲးကျိးဒီးသုမ့ၢ်တအိၣ်နီတဘျီဒံးဘၣ်န့ၣ် သု message န့ၣ် သုမ့ၢ်အဲၣ်ဒိးမၤစၢၤတၢ်န့ၣ် သုပာ်လီၤတၢ်ကလုၢ်မ့ၢ်လီၤတံၢ်လီၤဆဲးလၢ ယအဲၣ်ဒိးမၤစၢၤ ပှၤသုးဖိဟုသး, ယအဲၣ်ဒိးမၤစၢၤသုးခိၣ်တၢ်တဂၤန့ၣ် တၢ်တဂၤန့ၣ် တၢ်တဂၤန့ၣ် သုပာ်တ့ၢ်န့ၢ်ယၤတၢ်ကလုၢ်ဒ်န့ၣ်, အန့ၣ်မးန့ၣ် ယကတူၢ်လိာ်သု, သုမ့ၢ်မၤယၤ hi, hello, ဝဲရၣ်ဘၣ်သးတဲတၢ်တနၤတကဲ, မ့မ့ၢ်ကန့ၣ် ယတတူၢ်လိာ်ဘၣ်နီၤ, ယတဲလိၤလီၤ တမ့ၢ်လၢယသွံၣ်ဒိၣ်ဘၣ်, ဘၣ်မနုၤအဃိသတးလဲၣ် ယတူၢ်လိာ်ဘၣ်လၢပူၤခံန့ၣ် ဒ်သိးယတဲတ့ၢ်လံအါစုအါဘျီလီၤ, တူၢ်လိာ်ဝံၤတဲတၢ်တနၤလၢသ့ၣ်ခံလၢဝၣ်တီၤကနၣ်တသ့ဘၣ်နီၤ, ဘၣ်ဘျီန့ၣ် လၢတၢ်ဆၢကတီၢ်က့ၤ, အဃိသတးဒီးန့ၣ်ဒီး မ့မ့ၢ်ပှၤလၢအဲၣ်ဒိးဆှၢဃီၤတၢ်မၤစၢၤနီၢ်နီၢ်န့ၣ် ပာ်တ့ၢ်န့ၢ်ယၤတၢ်ကလုၢ်မ့ၢ်လီၤတံၢ်လီၤဆဲးလၢ သရၣ်ဧၢ, ကၠီဧၢ တံၤဧၢ, ယအဲၣ်ဒိးမၤစၢၤတၢ်အဝဲန့ၣ် အဝဲန့ၣ်န့ၣ်လီၤ. ဝံသးစူၤ နဆဲးကျိးကဒါက့ၤယၤကသ့ဧါ, မ့မ့ၢ်ကန့ၣ် ယတူၢ်လိာ်ကိးဂၤဒဲးလီၤ, ယတူၢ်လိာ်ကိးနီၢ်ဂၤဒဲးလီၤ. အဝဲန့ၣ်ဒီးမ့ၢ်ဝဲဒၣ်တနၤညါအံၤတၢ်ကစီၣ် လၢ အဝဲဒၣ် KNDO, KNLA, KTLA သုဝဲပာ်ဖှိၣ်ဟူးဂဲၤဝဲဒၣ် လၢတၢ်လီၢ်လၢ ဂီၤလ့ၤဒီးထံကပျၢၤကျဲအဃိသတးဒီးန့ၣ် တဲလီၤဝဲဒၣ်ဖဲမဟါတနံၤ သဝီဖိသ့ၣ်တဖၣ် အသိလ့ၣ်မ့ၢ်ဂ့ၤ သိလ့ၣ်ယီၢ်သ့ၣ်တဖၣ်မ့ၢ်ဂ့ၤ သုတဘၣ်ဟးထီၣ်ဟးလီၤတဂ့ၤ တုၤလၢတၢ်ဒုးတၢ်ယၤဝံၤတစုလီၤ, ဝံၤဖဲလဲၣ်တနံၤန့ၣ် လၢတဲတဘၣ်ဘၣ်, အဃိသတးဒီးန့ၣ်ဒီး အဝဲဟ့ၣ်ပလီၢ်ဝဲဒၣ်န့ၣ်လီၤ. ဒီးပှၤသ့ၣ်တဖၣ်အံၤအတၢ်ဟူးတၢ်ဂဲၤအဃိန့ၣ် လိၣ်ဘၣ်ဝဲဒၣ်တၢ်ဆီၣ်ထွဲလၢဘုဘ့ၣ်ဘုသးသ့ၣ်တဖၣ်စ့ၢ်ကီးန့ၣ်လီၤ. အဝဲအံၤမ့ၢ်ဝဲဒၣ်တနၤညါအံၤတၢ်ကစီၣ် လၢဒုးသ့ၣ်ညါတမူတကိးသ့ၣ်တဖၣ် ပာ်ဖျါဒုးသ့ၣ်ညါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.